ဒီပုၢ်ဒီဝဲၢ်နီၤ, တဟါညါဒုး နၤလၢဂ့ၤကိးဂၤဒဲးနီၤ, ယဆိကမိၣ်ဒုးတဟါညါဒုး ယတၢ်ကစီၣ်ဒုးစဲးခံကတၢၢ်လီၤမ့ၢ်နီၤ, ခဲခဲဒုးလၢယအိၣ်လၢဖးဖီမုၢ်ကတုၤလီၤ. သနာ်က့ဒီး တၢ်ဂ့ၢ်တၢ်ကျိၤခဲခဲဒုးဟူထီၣ်သၣ်လီၤဝဲလၢတၢ်ဂ့ၢ်ကလုာ်ကလုာ်, ဒီးအဝဲဒၣ်တၢ်ဒုးကဲထီၣ်ဝဲလၢစွ့ၤကိၣ်ကိၤဝ့ၢ်သီအပူၤ တၢ်ဂ့ၢ်သ့ၣ်တဖၣ်ဒီး တၢ်ကစီၣ်ဝဲၤကျိၤဝဲၤဒ့ အါဂၤပာ်ဖျါထီၣ်ဝဲအိၣ်ဝဲလံ. ဒီးဒီပုၢ်ဒီဝဲၢ်သ့ၣ်တဖၣ်ဒီး ကနၢ်ဟူဝဲတနီၤနီၤဒီး တနီၤနီၤဒီးကနၣ်ဝဲကဘျဲအိၣ်လံမ့ၢ်နီၤ. သနာ်က့ဘၣ်ဃးဒီးတၢ်ဂ့ၢ်ဝဲအီၤဒုန့ၣ်နီၤ, အဝဲအီၤဒုဒီး အဝဲဒီပုၢ်ဒီဝဲၢ်လၢအိၣ်ခိးကနၣ်ဝဲတၢ်ကစီၣ်တနီၤနီၤ အဲၣ်ဒိးသ့ၣ်ညါဝဲဒီး တၢ်ဂ့ၢ်ဒုးကတဲပၠးဒီပုၢ်ဒီဝဲၢ်ဒုး ခဲအံၤဒုး ခီဖျိလၢတၢ်တဝံၤတတဲာ်ဒံးဘၣ်ဒုး နတဲနာ်က့အခိၣ်တအိၣ်ခံတအိၣ်ဘၣ်မ့ၢ်နီၤ. သနာ်က့န့ၣ် လၢတၢ်ကစီၣ်လၢတၢ်မၤန့ၢ်အီၤတနီၤ ဒီးတၢ်ရဲၣ်တၢ်ကျဲၤလၢဟဲကဲထီၣ်သးဒ်လဲၣ်, ဒီးတၢ်ကဲထီၣ်သးလၢစွ့ၤကိၣ်ကိၤတၢ်ဒုးန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်ဖဲလဲၣ်, ဒီးအဝဲဒၣ်မ့ၢ်လၢဝ့ၢ်ပူၤဧါ ဝ့ၢ်ချၢဧါန့ၣ်နီၤ, တၢ်ကစီၣ်လၢတနီၤဒီးယဃုထံက့ၤမ့ၢ်နီၤ, ယဃုလီၤတံၢ်လီၤဆဲးက့ၤန့ၣ် အဝဲဒၣ်အဖျါဒီးတမ့ၢ်လၢဝ့ၢ်ပူၤခဲလၢာ်ဒံးဘၣ်, သနာ်က့လၢအဖျါတဖၣ်အံၤဒီး ယကတဲပၠးဝဲဒီပုၢ်ဒီဝဲၢ် ဒ်သိးကနၢ်ပၢၢ်ဝဲကရှဲမ့ၢ်နီၤ. ဒီးတၢ်ကစီၣ်သန့လၢဒိၣ်ဒ်မ့ၢ်ဝဲဒၣ် VOA, RFA သ့ၣ်တဖၣ်စ့ၢ်ကီးရၤလီၤဝဲဒၣ်လၢတၢ်ကစီၣ်သ့ၣ်တဖၣ်အံၤ တနီၤပာ်ဝဲဒၣ်န့ၣ်လီၤ. သနာ်က့တၢ်ဂ့ၢ်တၢ်ကျိၤဒီး အကထီတစဲးမ့ၢ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ, အဝဲကထီတစဲးဒီးသနာ်က့ဒီးကလဲၤသးလၢအဂ့ၢ်ဝီဒီးကအိၣ်ဒံးမ့ၢ်နီၤ. သနာ်က့ခဲလၢာ်ခဲဆ့ဒုး တဝံၤတတဲာ်ဒံးဘၣ်ဒီး ပတဲတဘၣ်ခဲလၢာ်ဒံးဘၣ်မ့ၢ်နီၤ. ဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢသုးက့တၢတခါလၢပယီၤသုးသရၣ်သၢပျ့ အမံၤလၢကၠီၤစါနီၤ အလဲၤပှ့ၤအီၣ်ကိးယၤဘၣ်တၢ်ခးသံအီၤတၢ်ဂ့ၢ်တခါမ့ၢ်နီၤ. တၢ်ကစီၣ်တၢတခါန့ၣ် ပကလဲၤဝဲဒၣ်လၢဘၣ်ဃးဝဲဒၣ်တၢ်ဂ့ၢ်ခိၣ်တီန့ၣ်ဒ်န့ၣ်နီၤ, အဝဲ ပကတဲမးလၢ စွ့ၤကိၣ်ကိၤဝ့ၢ်သီနီၤ အကပၤ BGF စခန်း KNLA သုးပာ်ဖှိၣ်တဖၣ် ထီၣ်နုာ်လီၤခးဝဲမၤန့ၢ်ဝဲဒၣ်န့ၣ်လီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်လၢမဟါကလါ လၢ လါ March မ့ၢ်နီၤ, လၢအဝဲဒၣ်လါ April, sorry, လါ April 5 သီ 2023 မ့ၢ်နီၤ, မ့ၢ်တဲဒၣ်တုၤလၢလၢာ်န့ၣ် ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢမ့ၢ်နီၤ, ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤစိးတကပၤ တဲဝဲဒၣ် စွ့ၤကိၣ်ကိၤဝ့ၢ်သီ casino တၢ်သူၣ်ထီၣ်တၢ် casino တၢ်သူၣ်ထီၣ်တၢ်တၤကျိၣ်တၤစ့ဝ့ၢ်သီအကပၤနီၤ, တမ့ၢ်လၢဝ့ၢ်ပူၤဘၣ် ဒီပုၢ်ဒီဝဲၢ်ကနၣ်နီၤ, ဖဲစွ့ၤကိၣ်ကိၤဝ့ၢ်သီ ကပၤဖဲဖဲန့ၣ်န့ၣ် လၢတၢ်လီၢ်လၢမ့ၢ်ကိးဝဲဒၣ်ထံကီၢ်ထီ ထံကီၢ်ထၣ်ဖဲဖဲန့ၣ်မ့ၢ်နီၤ သဝီန့ၣ်, ဒီးသဝီဖဲအကပိာ်ကပၤသ့ၣ်တဖၣ်န့ၣ် သုးမီၤစိရိၤအစုဒုၣ်စုတီၤဖီလာ် BGF တၢ်သမံသမိး gate စခန်းခံဖျၢၣ် KNLA ဒီး PDF, KNDO ဒီးတဲဝဲဒၣ် အဝဲ KNLA, KNDO ဒီး PDF သုးပာ်ဖှိၣ်ဒီး PC သုးပာ်ဖှိၣ်တဖၣ် နုာ်လီၤခးဝဲဒီးထီၣ်မၤရှဲဝဲန့ၢ်လံန့ၣ်လီၤ တဲဝဲဒၣ်ဖဲန့ၣ်, ဒီးဆၢကတီၢ်ခဲအံၤ တၢ်မၤ ဆၢကတီၢ်ခဲအံၤနီၤ ကမျၢၢ်စ့ၢ်ကီး ဃ့ၢ်ခီဃီၤဝဲဆူသူမွဲကျိ ဃ့ၢ်ဝဲဆူကၠီၣ်တဲၣ်ကီၢ်တကပၤ ထီၣ်ဘးဝဲဒၣ်လၢ အဂၤလၢအကထိဘျဲၣ် အဝဲသ့ၣ်လဲၤအိၣ်ကဒုဝဲဒၣ်ဖဲကၠီၣ်တဲၣ်ကီၢ်သဝီလၢကိးဝဲဒၣ်လၢ ဝါဖးမ့ၢ်နီၤ, ဝါဖးနီၤ, ဝါဖးဖဲန့ၣ်မ့ၢ်နီၤ, ဝါဖးဖဲန့ၣ်မ့ၢ်နီၤ, ယကိးမ့ၢ်တလီၤဝံသးစူၤမ့ၢ်နီၤ, ဝါဖး သဝီကပၤဖဲန့ၣ်လီၤ. ဒီးဆၢကတီၢ်ခဲအံၤ တၢ်ဒုးကဲထီၣ်သနာ်က့ သုးမီၤစိရိၤတဖၣ် ခးလီၤတၢ်လၢကျိဖးဒိၣ် ဟဲခးလီၤတၢ်လၢကဘီယူၤဘၣ်ဆၣ်သနာ်က့ တဲဝဲဒၣ် တခးဝဲဒၣ်စွ့ၤကိၣ်ကိၤအဝ့ၢ်ပူၤ တၢ်သူၣ်ထီၣ်ဒိၣ်ထီတဖၣ်နီတစဲးဘၣ် တဲဝဲဒၣ်, တခးဝဲဒၣ်နီတစဲးဘၣ်နီၤ, ကမျၢၢ်တဖၣ်စံးဝဲ ဒီးတၢ်သူၣ်ထီၣ်တဖၣ်တခးဝဲဒၣ်ဘၣ်နီၤ, လူၤခးဝဲဒၣ်လၢတၢ်လီၢ်လၢစွ့ၤကိၣ်ကိၤဝ့ၢ်သီ အကပိာ်ကပၤဒူဖိသဝီဖိအိၣ်အလီၢ်သဝီတဖၣ် ပှၤဘၣ်ဒိ ပှၤဘၣ်ကီဘၣ်ခဲဝဲအိၣ်ဝဲအလီၢ် လၢသဝီလၢဝ့ၢ်ကပိာ်ကပၤ ဟံၣ်တၢ်သူၣ်ထီၣ်တဖၣ်န့ၣ် လူၤခးဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ ပှၤဃ့ၢ်အိၣ်ကဒုလၢကၠီၣ်တဲၣ်ကီၢ်တဖၣ် ထီၣ်ဘးဝဲဒၣ်လၢအဂၤ 2000 ဘျဲၣ်လံ. ပှၤလၢအဘၣ်ကီဘၣ်ခဲတဖၣ် ဘၣ်တၢ်ပာ်ပာ်စၢၤအဝဲသ့ၣ်ဖဲ လီၢ်အိၣ်ကဒုတစိၢ်တလီၢ် ဖဲကိးဒၣ်ဝါဖး တၢ်ဆါဟံၣ်အကပၤ ဖဲန့ၣ်ဘၣ်ဆၣ် ခဲအံၤတၢ်လီၢ်တတြီၢ်လၢၤဘၣ်အဃိနီၤ, ခဲအံၤတၢ်လီၢ်တတြီၢ်လၢၤဘၣ်အဃိ ဘၣ်တၢ်ရဲၣ်တၢ်ကျဲၤကဒီးန့ၢ်အဝဲသ့ၣ်တၢ်လီၢ်အသီတသီ, ဒီးခဲအံၤတၢ်တယာ်ဝဲလၢတၢ်ကလဲၤသူၣ်အီၤန့ၢ်ဝဲဒၣ်တမၤယိၤမ့ၢ်နီၤ, ခီပညီဒ်သိးပှၤသူၣ်ထီၣ်ဆိဝဲ အဝဲ တၢ်အိၣ်ကဒုအလီၢ်န့ၣ် လၢသီခါဖၠၣ်ကရၢၢ်တၢ်လီၢ်တတီၤတီၤ, ခဲအံၤန့ၣ် ပှၤ စးထီၣ်သုးလီၢ်သုးကျဲဝဲ စးထီၣ်ရဲၣ်ကျဲၤဝဲန့ၣ် ပှၤကမျၢၢ်သ့ၣ်တဖၣ်အလီၢ်ကဒီးလံန့ၣ်လီၤ. ဒီးဖဲဆၢကတီၢ်ဖဲစွ့ၤကိၣ်ကိၤဝ့ၢ်သီကဝီၤဒ့ပူၤန့ၣ် BGF တဖၣ်န့ၣ် ဖဲလၢတချုးလၢတၢ်ဒုးကဲထီၣ်ဒံးဘၣ်န့ၣ် ဟ့ၣ်ပလီၢ်ပာ်စၢၤဝဲဒၣ်ကမျၢၢ်သ့ၣ်တဖၣ်လၢ တဲဝဲဒၣ်လၢသုတဘၣ်ဟးထီၣ်လၢတၢ်ချၢတဂ့ၤ, အိၣ်ဒၣ်သုတၢ်လၢဟံၣ်ပူၤလီၤ. တဲဝဲဒၣ်နီၤ တဘၣ်ဟးထီၣ်တဂ့ၤ. သနာ်က့ခီဖျိလၢသုးမီၤစိရိၤတပၤဟဲတၢၤလီၤတၢ်ဒီး မ့ၣ်ပိၢ်ဒီးကဘီယူၤအဃိဒီး ကမျၢၢ်တဖၣ်ပျံၤတၢ်ဒီး အဝဲအိၣ်ဝဲတဘူၣ်လၢၤဘၣ်ဒီး ခဲအံၤခီလီၤဝဲဆူကၠီၣ်တဲၣ်ကီၢ်တပၤဒီဒူၣ်ဒီထၢန့ၣ်လီၤ. ဒီးတၢ်ဂ့ၢ်တၢ်ကျိၤ ကလဲၤကဒီးလၢတၢ်ဒုးတၢ်ပိာ်ထွဲမ့ၢ်နီၤ. တၢ်ဒုးအဝဲန့ၣ် တၢ်ဂ့ၢ်တၢ်ကျိၤတခါဒုန့ၣ် ဘၣ်ဃးဝဲဒၣ်လၢ တဲဝဲဒၣ် KNLA ပှၤဘၣ်မူဘၣ်ဒါ လၢအအိၣ်ထူလံၤဖဲဟီၣ်ကဝီၤဖဲသုးက့ဃု ဒီးသုးက့နွံအဆၢ လၢဟူးဂဲၤလၢတၢ်ဒုးဘျီဝဲအံၤ ပာ်ဖျါထီၣ်စ့ၢ်ကီးဝဲတၢ်ဂ့ၢ်တၢ်ကျိၤ ဒ်လာ်အံၤအသိးလီၤ. တၢ်ဒုးဒုးစးထီၣ်ဝဲဒၣ်ဖဲ အဝဲလါအ့ဖြ့ၣ် 5 သီ 2023 ဂီၤခီ 5 နၣ်ရံၣ်အဆၢကတီၢ်န့ၣ်လီၤ. တၢ်ဒုးလၢကဲထီၣ်သးဖဲရွှေကုက္ကိုခါအံၤမ့ၢ်နီၤ. တၢ်ဒုးကဲထီၣ်ဖဲရွှေကုက္ကို ဝ့ၢ်သီကပၤ အဝဲထံကီၢ်ထၣ်ဒီး အဝဲသဝီအကပိာ်ကပၤတဖၣ် ကညီသုးပာ်ဖှိၣ်ဒီးသုးမီၤစိရိၤ BGF အဘၢၣ်စၢၤ တၢ်ဒုးကဲထီၣ်အဃိ BGF အဂ့ၢ်စခါခံဖျၢၣ် ပှၤတၢ်ပၢၢ်ဆၢဖိကရူၢ်ပာ်ဖှိၣ်တဖၣ်ထီၣ်မၤန့ၢ်ဝဲခဲလၢာ်န့ၣ်လီၤ. ဒီးဖဲန့ၣ်အိၣ်စ့ၢ်ကီးဝဲဒၣ်ဒီး အဝဲဒၣ်တၢ်တၤကျိၣ်တၤစ့ အတၢ်လိာ်ကွဲသ့ၣ်တဖၣ် အတၢ်သူၣ်ထီၣ်ဆံးဖိသ့ၣ်တဖၣ်အိၣ်ဝဲဒီး ဘၣ်တၢ်မၤဟးဂီၤဃုာ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. တဲဝဲဒၣ် ဘၣ်တၢ်မၤဟးဂူာ်ဟးဂီၤဝဲဒၣ်စ့ၢ်ကီးန့ၣ်လီၤ. ဒီးသုးမီၤစိရိၤကဘီယူၤတဖၣ်စ့ၢ်ကီး ဟဲခးလီၤဝဲဒၣ်တၢ် အဝဲဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဖဲဝ့ၢ်ကပိာ်ကပၤန့ၣ် ဒီးအဝဲ ကညီမ့မ့ၢ်ဘၣ်ဃးလၢတၢ်ဒုးဘျီဝဲအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အပှၤဘၣ်မူဘၣ်ဒါတဂၤစံးဝဲဒၣ်ဒ်အံၤ, ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ. ဒ်အံၤ KNLA အပှၤဘၣ်မူဘၣ်ဒါတဂၤစံးဝဲဒၣ် သုးမီၤစိရိၤတကပၤဒု BGF ဒီး စကစ ပၣ်ဃုာ်ဝဲမ့ၢ်နီၤ, ခီပညီ BGF ဒီး စစ်ကောင်စီ, ဒီးလၢပဝဲ ကညီဖီၣ်စုကဝဲၤတကပၤဒု ပၣ်ဝဲဒၣ် KNLA, KNDO PC ဒီး PDF ပာ်ဖှိၣ်ဃုာ်လိာ်ပသး, တၢ်ဒုးကဲထီၣ်အံၤ အိၣ်စီၤစုၤယံၤဝဲဒၣ်ဒီး ရွှေကုက္ကိုအဝ့ၢ်သီ 6 မံးလးဒီး 7 မံးလးအဘၢၣ်စၢၤန့ၣ်လီၤ. ခီပညီန့ၣ် ကအိၣ်ဝဲဒၣ် 6 မံးလး 7 မံးလးန့ၣ် နခးကၠိလၢ ဘၣ်တဘၣ်နယါလၢမီထးဖိတုၤနီၤ, အဝဲတယံၤတဘိဘၣ်မ့ၢ်နီၤ, ခီပညီန့ၣ် ဝ့ၢ်သီကပၤတကဲးမ့ၢ်နီၤ, တမ့ၢ်လၢရွှေကုက္ကိုဝ့ၢ်ပူၤဒံးဘၣ်. အဃိတၢ်န့ၣ်ဒီး ဒ်တၢ်ကစီၣ်တဲဝဲဒီး ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ထွဲမ့ၢ်နီၤ, ဒီပုၢ်ဒီဝဲၢ်တနီၤနီၤဒီး တယာ်ဝဲဒၣ်တဲဒၣ်ပအိၣ်ဝဲလၢဝ့ၢ်ပူၤဖးဒိၣ်လံဧါ, တဲဝဲဒၣ်နၢ်ဟူဝဲလၢပှၤလဲၤကဲလၢဝ့ၢ်ပူၤတတုၤတဝီဒံးဘၣ်မ့ၢ်နီၤ, ဒ်တၢ်ကစီၣ်ပာ်ဖျါတုၤဖဲကပိာ်ကပၤဖဲထံကီၢ်ထၣ်ဝဲန့ၣ်မ့ၢ်နီၤ, ကပိာ်ကပၤဝဲန့ၣ် ဒီးတဲဝဲဒၣ်ဒ်လဲၣ်န့ၣ် တဲဝဲဒၣ် တၢ်ကဲထီၣ်သးဖဲန့ၣ် ကအိၣ် 6 မံးလး 7 မံးလးန့ၣ်လီၤ. ဒီးတနံၤစ့ၢ်ကီးတဲဝဲဒၣ်ဖဲ လၢတနံၤညါအံၤအတီၢ်ပူၤစ့ၢ်ကီးမ့ၢ်နီၤ, လၢနီၢ်နီၢ်ဒီးလၢပကညီကီၢ်လၢတပၤဒီးကမ့ၢ် 5 သီ လၢကညီကီၢ်တပၤဒီးခီလၢ 6 သီလံမ့ၢ်နီၤ, ဒီးအဝဲ လါအ့ဖြ့ၣ် 4 သီ, လါအ့ဖြ့ၣ် 5 သီ 2023 ဂီၤခီဆၢကတီၢ်စ့ၢ်ကီးန့ၣ် လၢရၤမတံဝ့ၢ်မုၢ်နုာ်တကပၤ လၢအမ့ၢ်ဝဲဒၣ်သ့ငါညံဒီးဝ့ၢ်သီကဝီၤဒ့အပူၤစ့ၢ်ကီး ကျိဖိတဖၣ်သီၣ်ဝဲဒၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တၢ်ဒုးကဲထီၣ်ဝဲလၢတကပၤစ့ၢ်ကီးလီၤ. မ့မ့ၢ်သ့ငါညံဒီးဝ့ၢ်သီဒုခဲအံၤဒု အဝဲ ခုၣ်လံလူလီၤ. တဲဝဲဒၣ် အဝဲ ပှၤလၢအအိၣ်ဖဲဘူးတဂၤစံးဝဲဒၣ်ဒ်န့ၣ် ခုၣ်လံလူစ့ၢ်ကီးလီၤ. သ့ငါညံဒီးဝ့ၢ်သီကဝီၤဒ့စံးတၢ်န့ၣ် ခီဖျိလၢအိၣ်ဒီးသုးမီၤစိရိၤ ပၢၤကီၢ်တၢ်လီၢ်အဃိ ဘၣ်တၢ်ကိးထီၣ်လၢသ့ငါညံဒီးဝ့ၢ်သီန့ၣ်လီၤ. ပှၤဝ့ၢ်ဖိတဂၤစံးဝဲဒၣ် ဂီၤခီဆၢကတီၢ်ဒုကျိဖးဒိၣ် ဂီၤခီဆၢကတီၢ်ဒုကျိသီၣ်ဝးဝး ဒီးမုၢ်ဃ့ၢ်လီၤတကပၤဒုသီၣ်ထဲကျိဖးဒိၣ်လီၤ. ဒီးလီၤတဲာ်စ့ၢ်ကီးလၢ ကျဲမုၢ်ခိၣ် အဝဲ လၢကါကျဲခိၣ်စ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ကမျၢၢ် အဝဲတဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်. သ့ငါညံဒီးပှၤဝ့ၢ်ဖိ ပှၤမုၣ်ပှၢ်တဂၤစံးဝဲဒၣ်စ့ၢ်ကီးဒ်အံၤ, ဆၢကတီၢ်ခဲအံၤ သ့ငါညံဒီး ဒီးမြဝတီသိလ့ၣ်အကျဲ ခီပညီန့ၣ် သ့ငါညံဒီး မြဝတီအဘၢၣ်စၢၤန့ၣ် ဒီးသိလ့ၣ်ကျဲဖီခိၣ်န့ၣ် သိလ့ၣ်တနီၤဒုလ့ၣ်လိၤဝဲအိၣ်ဒံး ပှၤလ့ၣ်လိၤအိၣ်ဝဲအိၣ်ဒံး. ဘၣ်ဆၣ်သနာ်က့ မ့မ့ၢ်လၢ သ့ငါညံဒီး မြဝတီ သ့ငါညံဒီး ကီးတရံးတကပၤဒု အကျဲဘၢၣ်စၢၤဒု အဝဲပှၤလ့ၣ်လိၤတအိၣ်လၢၤဘၣ်. ပှၤလ့ၣ်လိၤတအိၣ်လၢၤဘၣ်, သိလ့ၣ်စ့ၢ်ကီးလ့ၣ်လိၤတအိၣ်ဘၣ်, ခဲအံၤကမျၢၢ်စ့ၢ်ကီးလၢနကပၤ ဃ့ၢ်ထီၣ်ဝဲဒၣ် 1000 ဘျဲၣ်စ့ၢ်ကီးန့ၣ်လီၤ. တၢ်ဒုး ဃ့ၢ်ထီၣ်ဝဲဒၣ် 1000 ဘျဲၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် တဲဝဲဒၣ်မ့ၢ်နီၤ, တၢ်ဒုးန့ၣ် က့ၤစးထီၣ်ဝဲဒၣ်ဖဲ တၢ်ဒုးန့ၣ် က့ၤစးထီၣ်တွံၢ်လဲၤကဒါအသးဖဲ တဲဝဲဒၣ်လါအ့ဖြ့ၣ်ထီၣ်ဝဲဒၣ် 3 သီ ခီပညီ 2 သီဒီး 3 သီအနံၤန့ၣ် တၢ်ဒုးက့ၤစးထီၣ်ဒၣ်ဖဲန့ၣ်, မဟါကန့ၣ် စးထီၣ်ဝဲလၢလါ March 25 သီနီၤ, 25 သီန့ၣ် တွံၢ်သးဘျုးသီညါ, ဝံၤလီၤဒုးန့ၣ် ဘၣ်ယၤဖဲလါအ့ဖြ့ၣ်ထီၣ် 1 သီန့ၣ် အဝဲန့ၣ်ဖဲန့ၣ် အဝဲ ခီပညီသုးကျိၤနုာ်လီၤသဲးဝဲ BGF စခါချၢတဖျၢၣ်န့ၣ်, လီၤ 2 သီနံၤန့ၣ် ပတုာ်ဒီး 3 သီနံၤ တၢ်ဒုးက့ၤစးထီၣ်ဝဲဒၣ်, လါအ့ဖြ့ၣ် 3 သီအနံၤန့ၣ် KNLA သုးပာ်ဖှိၣ်တဖၣ် စးထီၣ်ခးကဒါဝဲဒၣ် တၢ်လီၢ်လၢအမ့ၢ်ဝဲဒၣ်သ့ငါညံဒီး သုးမီၤစိရိၤ ပၠူၤဧါကိ ပၢၤကီၢ်တၢ်လီၢ် ကီးတရံးဝ့ၢ် ကလံၤစိးတကပၤနာ်က့ သုးမီၤစိရိၤဝဲၤလီၢ် ဒီးကီးတရံးဝ့ၢ် လၢကီးတရံးဝ့ၢ် ကလံၤစိးတကပၤသနာ်က့န့ၣ် တဲဝဲဒၣ် ဒ်အမ့ၢ်ဝဲဒၣ် သုးမီၤစိရိၤအရူအတ့အသုးဝဲၤလီၢ် ရူတ့တၢ်လီၢ်သ့ၣ်တဖၣ်စ့ၢ်ကီး ဘၣ်တၢ်ထီၣ်ခးဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် ဖဲလၢမဟါကတနံၤလါ လါအ့ဖြ့ၣ် 4 သီနံၤန့ၣ် လါအ့ဖြ့ၣ် 4 သီနံၤတနံၤန့ၣ် တဲဝဲဒၣ်မ့ၢ်နီၤ လၢမဟါန့ၣ် လါအ့ဖြ့ၣ် 4 သီနံၤတနံၤန့ၣ်နီၤ ကီးတရံးကီၢ်ဆၣ်နီၤ ကလံၤစိးတကပၤနီၤ ကီးတရံးဝ့ၢ်ချၢ အဝဲတၢ်ဒုးကဲထီၣ်လၢဂီၤခီတကပၤဝံၤဒီး တၢ်ဘှ့ၣ်တၢ်ဘှီၣ်ဝဲ ဘၣ်ဆၣ်သိလ့ၣ်တလ့ၣ်လိၤနီတခိၣ်ဘၣ် ပှၤဟးထီၣ်ဟးလီၤစ့ၢ်ကီးလၢ အဝဲကျဲမုၢ်ခိၣ်ဝ့ၢ်ပူၤကပိာ်ကပၤတအိၣ်စ့ၢ်ကီးအါအါဘၣ် အိၣ်ဒၣ်ပူၤဂၤပူၤဂၤလီၤ. ဒီးဂီၤခီတကပၤန့ၣ်နီၤ လၢကီးတရံးတကပၤန့ၣ် ဟီဒုန့ၣ် တၢ်ဒုးကဲထီၣ်ဝဲလၢမဟါကလါအ့ဖြ့ၣ် 4 သီနံၤန့ၣ် ကဲထီၣ်ဝဲဒၣ်လၢဂီၤခီဒီးဖဲ ဂီၤခီဝံၤဒီးတတီၤဒီးဘှ့ၣ်ကဒါဝဲ ဘှ့ၣ်ဝံၤလီၤဒုန့ၣ် တဲဝဲဒၣ်တၢ်ဒုးန့ၣ်က့ၤကဲက့ၤစးထီၣ်ကဒီးသးလၢအဝဲဒၣ် သ့ၣ်ညါနံၤဒီးတကပၤဒီး သနာ်က့လၢကီးတရံးတကပၤန့ၣ်နီၤ ဖဲမုၢ်ထူၣ်မဟါကတနံၤ မုၢ်ထူၣ်ခါ 12 နၣ်ရံၣ် အဝဲဒီးတနၣ်ရံၣ် မုၢ်ဃ့ၢ်တနၣ်ရံၣ်အဘၢၣ်စၢၤဝဲန့ၣ် ကျိဖးဒိၣ်လီၤတဲာ်သီၣ်တဖျၢၣ် သနာ်က့မတၤဂၤတကပၤလၢခးန့ၣ် ပှၤတယာ်ဝဲတဘၣ်ဒံးဘၣ်နီၤ. ဘၣ်ဆၣ်ပှၤကီးတရံးဖိတဖၣ်စံးစ့ၢ်ကီးဝဲဒၣ်နီၤ ခဲခဲပှၤလၢအအိၣ်လၢကီးတရံးဝ့ၢ်ပူၤသ့ၣ်တဖၣ်န့ၣ်နီၤ အဝဲသ့ၣ်အိးထီၣ်စဲးတနီၤအိးထီၣ်ဝဲ တနီၤပ့ၤဝဲ ဘၣ်ဆၣ်ပှၤအိၣ်လၢဝ့ၢ်ချၢတဖၣ်န့ၣ် ဟဲပှ့ၤတၢ်တဘူၣ်ဘၣ် အိၣ်လၢသဝီတဖၣ်န့ၣ် ဒီးသုးမီၤစိရိၤစ့ၢ်ကီးတဟ့ၣ်တၢ်ခွဲးတၢ်ယာ်လၢ တၢ်ကဟဲပှ့ၤတၢ်လၢဝ့ၢ်ပူၤဘၣ်နီၤ. ဒီးလၢတၢ်န့ၣ်အဖီခိၣ်တကးဘၣ်မဲာ်ညါန့ၣ်နီၤ အဝဲခဲခဲအံၤစ့ၢ်ကီးလၢ သုးက့နွံတၢ်ပၢဟီၣ်ကဝီၤတကပၤစ့ၢ်ကီး သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဒီးဒွဲၣ်သဝီအိၣ်ထီၣ်ဝဲလံ. ဒီးတကးဘၣ်မဲာ်ညါန့ၣ် လၢ BGF တၢ်ပၢဟီၣ်ကဝီၤလၢအအိၣ်သူၣ်လီၤသးလၢ ကီၢ်သူလ့ၤကီၢ်ပူၤန့ၣ် လၢအဝဲသုးမီၤစိရိၤဒိၣ်စိဝဲဒၣ် တၢ်မူၤတၢ်ဘှီးဝဲၤလီၢ် ဒီးတၢ်သ့ၣ်ညါဝဲ ရွှေကုက္ကို ဝ့ၢ်သီစ့ၢ်ကီး တၢ်ဒုးစဲးတွံၢ်အသးဒံးဘၣ် ဖၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့ ကျၢၢ်တံၢ်အသးတသ့ဒံးဘၣ်နီၤ. အဝဲခိၣ်မဲာ်ညါန့ၣ် အဝဲတၢ်ဂ့ၢ်တၢ်ကစီၣ်ဒီး တဝံၤတတဲာ်ဒံးဘၣ် ယၤဒုန့ၣ် ဒီပုၢ်ဒီဝဲၢ်ပတယာ်တဘၣ်အံၤဘၣ်မ့ၢ်နီၤ အိၣ်ဒၣ်လၢတၢ်ကစီၣ်န့ၣ် ဟဲလီၤတကုာ်တကုာ်ဒီး အဝဲအဂ့ၢ်ကဝီၤလဲၤသးဒ်ဒီး ဒီပုၢ်ဒီဝဲၢ်ကနၢ်ပၢၢ်ကဆှဲလီၤမ့ၢ်နီၤ. ခီပညီယတဲအါန့ၣ် အဒုန့ၣ် အဝဲကဘံဘူတကဲး ခီပညီန့ၣ် ဖဲလါအ့ဖြ့ၣ် 3 သီန့ၣ် ကစတဲပၠးဒီပုၢ်ဒီဝဲၢ် လါအ့ဖြ့ၣ် 3 သီစးန့ၣ် တၢ်ဒုးန့ၣ်က့ၤစးထီၣ်ဝဲ စးထီၣ်န့ၣ်တကးဘၣ် စးထီၣ်လၢကီးတရံးန့ၣ်ခး လၢကၠိဒိခး သ့ၣ်ညါနံၤဒီးခးနီၤ ဝၤခးဝၤဝၤလီၤ. သနာ်က့ဒီး မ့မ့ၢ်လၢ 4 သီဒီး 5 သီတနံၤန့ၣ် အဒုန့ၣ် တၢ်ဒုးဆူၣ်ထီၣ်ဝဲဒၣ်လၢ တၢ်ဒုးန့ၣ် တွံၢ်လၢာ်သးတုၤဝဲဒၣ်လၢ ရွှေကုက္ကို ဝ့ၢ်သီအကပၤ ထံကီၢ်ထၣ်ထံကီၢ်ထီသဝီကပိာ်ကပၤဖဲန့ၣ် ဒီးသုးမီၤစိရိၤ BGF အဂ့ၢ်န့ၣ် အဂ့ၢ်စခါမ့ၢ်နီၤ ခီပညီဒီး နီၣ်ဂံၢ်ကအိၣ်ဖဲတဖျၢၣ် 10 အဂၤ 10 ဘျဲၣ် 20 ယၤန့ၣ် တၢ်ဒုးန့ၣ် ပှၤသ့ဝဲခံဖျၢၣ် ဒီးပန့ၢ်ဃုာ်ဝဲဒီး ပသ့ၣ်တၢ်သးကျိၣ်သးစ့အလီၢ်ကပိာ်ကပၤလၢတဘူးတယံၤဒီးဝ့ၢ်ဖဲန့ၣ် ဒီးတၢ်ဒုးလၢကဲထီၣ်ဆၢကတီၢ်ခဲ တၢ်အူထီၣ်ကဲထီၣ်ဝဲန့ၣ် လၢအစီၤစုၤလိာ်သးဒီး ရွှေကုက္ကို ဝ့ၢ်န့ၣ် အိၣ်ဝဲဒၣ်ဝ့ၢ်သီန့ၣ် အိၣ်ဝဲဒၣ် 7 မံၤလၢ်ဒံး သနာ်က့ မီၤစိရိၤသုးတဖၣ်န့ၣ် ဟဲခးလီၤတၢ် တခးဘၣ်ဒိဝဲဒၣ် အဝဲ ကဒီးမီၤဆံၣ်သူၤ ခးစံနူၤ ခးစံနူၤ တခးဘၣ်ဒိဝဲနီတစဲးဘၣ် လူၤခးဝဲလၢကမျၢၢ်သ့ၣ်တဖၣ်အိၣ်တၢ်လီၢ်လၢ ဝ့ၢ်ကပိာ်ကပၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးပကကွၢ်ကဒီးလၢတၢ်လၢ အဝဲ ကလဲၤသးလၢတီတီပတီၢ်မ့ၢ်နီၤ သနာ်က့ပထံၣ်တၢ်ဂီၤမူန့ၣ် အိၣ်မ့ၢ်နီၤ ပှၤတီၢ်ဟးဂီၤ ခးစံနူၤ တၢ်နတယာ်ဘၣ်လီၤမ့ၢ် ဟံၣ်တဲာ်ဝဲဒီးတၢ်ဖီလာ်န့ၣ် ကဲသနာ်က့န့ၣ် အဝဲတၢ်ဂ့ၢ်တဝံၤဒံးဘၣ်ဒီး တၢ်ကလဲၤသးဒ်လဲၣ် သနာ်က့တၢ်လၢပသ့ၣ်ညါထွဲအိၣ်ဒီးဒိၣ်မ့ၢ်နီၤ တကြၢးလၢပကဘၣ်ပာ်ဖျါဘၣ်အဃိန့ၣ် ပတတဲလီၤကြီဒံးဘၣ်မ့ၢ်နီၤ ခီဖျိလၢတၢ်ဂ့ၢ်မ့ၢ်ဟဲထီၣ်သးလၢ ခိၣ်နၢ်လၢ န့ၣ်တပၤမ့ၢ် အဝဲသ့ၣ်မ့ၢ်အိၣ်ဒီးတၢ်အုၣ်သးတၢ်ကွဲးတခါခါဖီခိၣ်ဒီးတၢ်ကိးသးမုၢ်မးဒီး တၢ်ဖျဲးအိၣ်စ့ၢ်ကီးလၢပတဲလီၤသ့န့ၣ်လီၤ. သနာ်က့န့ၣ် ပနၢ်ဟူနၢ်ဟူလၢမဟါကလံၤ သ့ၣ်ညါဖးယံာ်လံမ့ၢ်နီၤ သနာ်က့န့ၣ် ပသ့ၣ်ညါနာ်က့သ့ၣ်န့ၣ် အိၣ်ဒၣ်လၢ ဒီပုၢ်ဒီဝဲၢ်တနီၤဒီး အဲၣ်ဘၣ်ကွံအီၣ်ဘၣ်ဒီးတဲကျၢၤဝဲဒ်န့ၣ်လီၤ. သနာ်က့ဒီးလၢပကဘိးဘၣ်ရၤလီၤဒ်န့ၣ် ပတပျၢ်လီၤတဘျီဃီဘၣ်. ခဲခဲမးဒီးယဃုထံၣ်က့ၤဒီးတၢ်ဂ့ၢ်န့ၣ် ဟဲကဲထီၣ်သးတဲာ်ကဲးဒီး အကွဲးသးတုၤဖဲဒ်လီၤမ့ၢ်နီၤ. ဒီးပကလဲၤကဒီးဝဲလၢသုးက့တၢတၢ်ဂ့ၢ်တခါဒီး ဝဲဒီးသုးက့တၢတၢ်ကစီၣ်န့ၣ် ပိာ်ထွဲကဒီးသးအခံတခါမ့ၢ်နီၤ. သုးက့တၢတၢ်ကစီၣ်န့ၣ် ကွဲးလီၤဝဲဒၣ်တနံၤညါစ့ၢ်ကီးလီၤဝဲန့ၣ် ဒူသထူကီၢ်ရ့ၣ်လီၤမ့ၢ်နီၤ. KNU ဒူသထူကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤနီၤ အဝဲ သုးမီၤစိရိၤသရၣ်သုးသၢပျ့တဂၤ လဲၤပှ့ၤအီၣ်တဘျုးမး လဲၤပှ့ၤအီၣ် 900 ဒီး ဘၣ်တၢ်ခးသံချုးအီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်မ့ၢ်ဒ်အံၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါအ့ဖြ့ၣ် 5 သီ 2023 ဂီၤခီ 6 နၣ်ရံၣ်အဆၢကတီၢ် သုးမီၤစိရိၤလၢအအိၣ်ဆီလီၤအသးဖဲ အ့ကဘုၣ်သဝီ တၢ်သွၣ်ခိၣ်ကျဲကပၤ ကၠဲၣ်ထိၣ်ကီၢ်ဆၣ် သုးမီၤစိရိၤတၢ်မၤ 44 စုဒုၣ်စုတီၤဖီလာ် ခမရ 2 သုးရ့ၣ် ခမရ 2 အသုးရ့ၣ် သုးသရၣ်သၢပျ့လၢအမံၤလၢကၠီၤစါ, အမံၤလၢကၠီၤစါတဂၤအံၤန့ၣ် အဝဲလီၤဘဲဝဲဒၣ် 900 ဖးဒိၣ်ညါ တဲဝဲဒၣ်တၢ်တနံၤန့ၣ် ထီဘိန့ၣ် အဝဲဟဲပှ့ၤအီၣ်တဘျုး 900 ဒီးအပှၤသ့ၣ်တဖၣ်န့ၣ် ဟဲဝဲတဂၤခံဂၤ ဟဲဝဲဒီးစဲးကဲးတခိၣ်ခံခိၣ်ဒ်န့ၣ်မ့ၢ်နီၤ. တဂီၤအံၤဖဲအဝဲဟဲတုၤဖဲ 900 စဲးကပၤအခါမ့ၢ်နီၤ တအီၣ်ဘၣ်ဒံး 900 ဒံးဘၣ်ဒီး တဲဝဲဒၣ် KNLA အပှၤဒီး KRF ခီပညီန့ၣ် ကၠဲၣ်ထိၣ် Revolution Force မ့ၢ်နီၤ, KRF န့ၣ် ကၠဲၣ်ထိၣ်အပၢၢ်ဆၢတၢ်ဖိတဒူၣ်ဒီး KNLA အပှၤတဖၣ်လဲၤကဝီၤတံၢ်အီၤဒီး ဘၣ်တၢ်ခးသံအီၤဖဲ 900 စဲးကပၤလိၤလိၤန့ၣ်လီၤ. တၢ်ခးဝဲဒၣ်အခိၣ်သၣ်ဃံခဲလၢာ်န့ၣ်သၢထံၣ်, ဒီးတၢ်မၤန့ၢ်ဝဲဒၣ် အစဲးအဝဲဒၣ်သုးမီၤစိရိၤအသရၣ်သၢပျ့ကၠီၤစါတဂၤအံၤ စုကွံာ်မ့ၣ်ပိၢ်တဖျၢၣ်လၢပၣ်ဃုာ်ဝဲန့ၣ် ဒီး phone တဖျၢၣ် ပ ပၣ်ဃုာ်စ့ၢ်ကီးဝဲဒၣ်ဒီး မၢ်ပိာ်တ့ၤသ့ၣ်တဖၣ်န့ၣ်ဧါနီၤ, ဒီးမံၤသၣ်မၢ်ပိာ်တ့ၤ ဒီးအဝဲဒၣ်ဒီး အဝဲ လဲၤထံးတခိၣ်မ့ၢ်နီၤ, ဒီးလဲၤထံးတခိၣ် တစုကွံာ်မူပိၢ်တဖျၢၣ်ဒီးစဲးကဲး ဒီးလဲၤထံးတၢ်ဘၣ်န့ၣ် ပှၤဟံးပှၤသ့ဒၣ်မ့ၢ်နီၤ, ဒီးတၢ်လၢကၠီၤစါအံၤန့ၣ် KNU ဒူပျၢ်ယၤ KNU ဒူသထူၣ်ကီၢ်ရ့ၣ်သုးက့တၢ ပှၤဘၣ်မူဘၣ်ဒါတဖၣ်စံးစ့ၢ်ကီးဝဲဒၣ် အဝဲမ့ၢ်ပှၤတဂၤလၢကဲတ့ၢ်သုးဖးယံာ်လံ ဒီးဟံးမူဒါဘၣ်ဃးလၢ အဝဲတၢ်မၤလွံၢ်လွံၢ် အဝဲသုးရ့ၣ်ခံ တၢ်မၤလွံၢ်လွံၢ်စုဒုၣ်စုတီၤဖီလာ်သုးရ့ၣ်ခံ ပှၤမူဘၣ်ဒါဘၣ်ဃးကျိဖးဒိၣ်ဝဲၤကျိၤ လၢထီဘိခးလီၤတၢ်လၢသဝီပူၤဒူပူၤသဝီပူၤဟးခးလီၤတၢ်ဒ်န့ၣ် မ့ၢ်ပှၤလၢအံးထွဲကွၢ်ထွဲကျိဖးဒိၣ်လၢသုးတၢ်ပူၤတဂၤအဃိ တနံၤအံၤနီၤ အဝဲလီၤဘဲကိးယၤဒီးဟဲဒီး ဘၣ်တၢ်ခးသံကွံာ်အဂ့ၢ်အကျိၤန့ၣ်လီၤ. အဝဲတၢ်ကဲထီၣ်သးလၢသုးက့တၢတကပၤမ့ၢ်နီၤ. ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲး အအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ယဆိကမိၣ်ဒီးတၢ်ကစီၣ်ဒီးအကလဲၤသးတုၤဒံးလီၤ. သနာ်က့ဒီးတၢ်ဂ့ၢ်တၢ်ကျိၤမ့ၢ်ဝံၤမ့ၢ်တဲာ်ဝဲခဲလၢာ်ခဲဆ့ကဲန့ၣ်နီၤ တၢ်ကစီၣ်သ့ၣ်တဖၣ်ဒီးတၢ်ကကွဲးလီၤဝဲအဂ့ၢ်အကျိၤမ့ၢ်အိၣ်ခဲကမးဒီး ယမ့ၢ်ပာ်ဖျါန့ၣ်ဒီပုၢ်ဒီဝဲၢ်ဒီး ယကပာ်ဖျါလၢခံတပတီၢ်န့ၣ်လီၤ. ခဲခဲအံၤဒီး အိၣ်ဒၣ်လၢဟဲဖျါလၢကဲးလၢကဲးယဲ အဝဲထံဖိကီၢ်ဖိကမျၢၢ်န့ၣ် တနီၤတနၢ်ပၢၢ်ယဲဘၣ်မ့ၢ်နီၤ, တသ့ၣ်ညါထွဲယဲဘၣ်မ့ၢ် ကဲထီၣ်တုၤလဲၣ်တကဲထီၣ်တုၤလဲၣ်မ့ၢ်နီၤ, သနာ်က့ဒီး ဖျါလၢပြဲးလၢပြဲးအဃိန့ၣ်အီၤဒီး တၢ်လၢ အကဲသးန့ၣ် မ့ၢ်ဒ်ယတဲတ့ၢ်အသိးလီၤမ့ၢ်နီၤ, တၢ်ဒုးဒီးဒုးန့ၣ် တဝံၤဒုးတဲဒံးဘၣ် တၢ်တလဲၤတဲသးဘၣ်အီၤဒုးန့ၣ် မ့ၢ်ဝံၤဒီးတၢ်ကရၢကရိလၢအဖီၣ်စုကဝဲၤသ့ၣ်တဖၣ်မ့ၢ်နီၤ, ဒီးဒ်သိးညီနုၢ်အသိးပထံၣ်ဘၣ်ဝဲတၢ်ကစီၣ်တနံၤ မ့မ့ၢ်သုးက့ ယဲၢ်ဒီးအဝဲကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ် ဒ်သိး အဝဲမုၢ်တြီၤညူန့ၣ် ကွဲးဝဲတပတီၢ်ပတီၢ် ပာ်ဖျါထီၣ်က့ၤဝဲ, ဒီးမ့မ့ၢ်လၢ Cobra န့ၣ်ဒီးပာ်ဖျါထီၣ်က့ၤဝဲ, ဒီးသုးက့တၢန့ၣ်ပာ်ဖျါထီၣ်ဝဲ, ဒီးအဝဲဒူပျၢ်ယၤတၢ်ကစီၣ်န့ၣ်ပာ်ဖျါထီၣ်ဝဲ, အဂ့ၢ်အကျိၤမ့ၢ်လဲၤသးမးဒီးကပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. အဃိန့ၣ် အဝဲ တလဲၤသးလၢအဂ့ၢ်ဝီကတၢၢ်တၢၢ်ဒံးဘၣ်အဃိန့ၣ် ဃ့ဝံသးစူၤဝဲဒီပုၢ်ဒီဝဲၢ်ဒံးလီၤ. ခဲတၢ်ဒုးဒုးအိၣ်ဒၣ်ဆၢကတီၢ်လီၤမ့ၢ်နီၤ, ဆိကမိၣ်ဒီးတတွံၢ်လဲၤသးဖဲန့ၣ်ဘၣ် ကတွံၢ်လဲၤသးလၢသုးက့နွံဒီတဘ့ၣ်အပူၤလီၤစ့ၢ်ကီးပၣ်ဃုာ်ဝဲလီၤဝဲဆိကမိၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီး ကဝဲလၢကမျၢၢ်တပၤဒီးခဲဒုး ကံၣ်မုၢ်ဟးဖျိးဒီးအုၣ်ဒီးထၢမ့ၢ်နီၤ, သုကထံၣ်လၢ video clip တနီၤနီၤမ့ၢ်နီၤ, တၢ်ဖိသၣ်ဖိတဂၤန့ၣ် တဲဒၣ်သုကထံၣ်ဘၣ်လီၤမ့ၢ်နီၤ, တဘၣ်သးမံဘၣ်နီၤ, ဘၣ်သးက့ၤမံလၢဟံၣ်လီၤ. ဒ်လဲၣ်ဒ်လဲၣ်ဒီး သ့ၣ်နီၣ်ပပှၤကလုာ်စ့ၢ်ကီးလၢ တၢ်ထုကဖၣ်မ့ၢ်နီၤ, ပဝဲလၢပူၤဖျဲးသ့ၣ်တဖၣ်လံဒီးလၢအိၣ်ဘၣ်လၢလီၢ်မုာ်လီၢ်ခုၣ်သ့ၣ်တဖၣ်ဒီး မ်ပသုတသးပ့ၤနီၣ်ပပှၤကလုာ်ဒံး တၢ်လၢတၢ်ကီတၢ်ခဲန့ၣ် တမ့ၢ်ထဲလၢအိၣ်လၢတၢ်ဒုးတၢ်ယၤဟီၣ်ကဝီၤဘၣ် မ့ၢ်နီၤ, တၢ်တဖျါမဲာ်ပူၤန့ၣ် တၢ်လၢကဘၣ်သဂၢၢ်ဒီးပှၤန့ၣ် ပတဲတသ့ဘၣ်မ့ၢ်နီၤ. အဃိန့ၣ် ရွှေကုက္ကို ဝ့ၢ်သီန့ၣ်တဘျီခါဒီး မ့ၢ်တၢ်လီၢ်လၢအမံၤဒိၣ်သၣ်ဒိၣ်ဒီး ပှၤတနီၤအိၣ်မုာ်အိၣ်ခုၣ်မ့ၢ်နီၤ, တဖျါမဲာ်အပူၤန့ၣ် ကဲထီၣ်သးသ့လီၤ. တၢ်လၢမီၤစိရိၤစုဒုၣ်စုတီၤဖီလာ်ဒီး တၢ်စုဆူၣ်ခီၣ်တကးန့ၣ် တၢ်ဒုးတၢ်ယၤတအိၣ်ဘၣ်ဒီးတသ့ဘၣ်နီၤ, နဘၣ်ပၢၢ်ဆၢလီၤဝဲ တပၢၢ်ဆၢဘၣ်ဒီး ပ့ၢ်ဘၣ်တၢ်လၢမီၤစိရိၤန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤကိးဂၤဒဲး.